ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဂၤဒဲးလီၤ. ယစံးဘျုးဘၣ်က့ၤကစၢ်ယွၤလၢဟ့ၣ်ခွဲးဟ့ၣ်ယာ်ယၤ လၢတနံၤညါအံၤ ကပာ်ဖှိၣ်ဘါသကိးဘၣ်တၢ်ဒီး ဆီတံၢ်သီတၢ်အိၣ်ဖှိၣ်ဖိသ့ၣ်တဖၣ် ဃုာ်ဒီးပဒီပုၢ်ဒီဝဲၢ်လၢအိၣ်လၢတၢ်လီၢ်အံၤသ့ၣ်တဖၣ်စ့ၢ်ကီး, ဒီးယစံးဘျုးက့ၤ သရၣ်ဒိၣ်အဲၣ်လီၤလး လၢဝဲဒၣ်ကွဲမုာ်ယၤ လၢယကဟ့ၣ်တၢ်ကစီၣ်, ဒီးလီၤဆီဒၣ်တၢ် တလါညါအံၤန့ၣ် မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ ပတဲဒ်န့ၣ်လီၤ. ဒီးပအိၣ်ဒီးခရံာ်ဖိဟံၣ်ဖိဃီဖိအနွံဘၣ်ဆၣ်နာ်က့ဒီး တနွံန့ၣ် တလၢလၢပဂီၢ်အိၣ်, တၢ်မုာ်ဘၣ်ပှၤ တၢ်ပျီၣ်ဘၣ်ပှၤလၢပမၤ ခရံာ်ဖိဟံၣ်ဖိဃီဖိတၢ်ရဲၣ်တၢ်ကျဲၤဘၣ်နီၤ. အဃိန့ၣ်ဒီး သရၣ်ဒိၣ်အဲၣ်လီၤလးဝဲဒၣ်ကွဲမုာ်ယၤဒီး ယတဲလၢ နွံဝဲန့ၣ်ဒုးယတချုးဘၣ်နီၤ လၢပပာ်လီၤခရံာ်ဖိဟံၣ်ဖိဃီဖိအနွံန့ၣ် ဘၣ်ဆၣ်ဝဲတဲဒၣ်လါလၢာ်အိၣ်ဒံးတနွံဒံးမ့ၢ်ဒဲး, အဃိန့ၣ်ဒီး ယတူၢ်လိာ်အီၤလၢတၢ်သူၣ်ခုသးခုလီၤ. ဒီးပသးခုဒိၣ်မးလၢကစၢ်ယွၤဒိချုးန့ၢ်ကဒီးပှၤ လါ November ဝဲအံၤ မ့ၢ်စ့ၢ်ကီးတၢ်စံးဘျုးစံးဖှိၣ် ပတဲလၢ Thanksgiving အလါစ့ၢ်ကီးနီၤ. အဃိဒီးပစံးဘျုးကစၢ်ယွၤလၢတၢ်ခဲလၢာ်လီၤ. မုာ်ဂ့ၤဖှီၣ်ဂ့ၤ ကီဂ့ၤညီဂ့ၤန့ၣ် ကစၢ်ယွၤတလဲၤသဒၣ်ပှၤဘၣ်. အဃိဒီးပစံးထီၣ်ပတြၢၤကစၢ်ယွၤအလီၢ်အိၣ်ဝဲဒၣ်န့ၣ်လီၤ. စးထီၣ်လၢယသ့ၣ်ညါတၢ်ဘၣ်နီၤ တုၤလၢအခဲအံၤန့ၣ်န့ၣ် တၢ်အိၣ်ဖှိၣ်တၢ်ဟူးတၢ်ဂဲၤလၢအမၤမုာ်ယသးအဒိၣ်ကတၢၢ်န့ၣ် ဝဲဒၣ်မ့ၢ်ခရံာ်ဖိဟံၣ်ဖိဃီဖိအနွံအတၢ်ရဲၣ်တၢ်ကျဲၤန့ၣ်လီၤ. ဖဲယဖိသၣ်ခါန့ၣ်န့ၣ် ပအိၣ်လၢဝ့ၢ်သးယၣ်ရံၣ်ဘၣ်နီၤ ဝ့ၢ်သးယၣ်ရံၣ်တၢ်အိၣ်ဖှိၣ်န့ၣ်န့ၣ် အဝဲန့ၣ် တုၤလၢခရံာ်ဖိဟံၣ်ဖိဃီဖိအနွံလံန့ၣ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်သုးကျဲၤဝဲဘၣ်နီၤ ဒီးတနွံညါန့ၣ် ပအိၣ်ဒီးတၢ်ရူးပြၢလံာ်စီဆှံ တၢ်ပြၢတၢ်သးဝံၣ်ရၢ တၢ်ကတိၤသတူၢ်ကလာ် တၢ်ကတိၤ ပကတဲလဲၣ် တၢ်ကတိၤဂ့ၢ်လိာ်ဧါ တၢ်ဒုးနဲၣ်ပြၢရၢဘၣ်နီၤ လၢအဘၣ်ထွဲဒီးခရံာ်ဖိဟံၣ်ဖိဃီဖိ ဒီးပအိၣ်ဒီးဟါတၢ်ရဲၣ်တၢ်ကျဲၤန့ၣ် စးထီၣ်လၢမုၢ်နံၤပူၤတသီ တုၤလၢယဲၢ်သီဒီးတုၤလၢ ပကတဲလၢမုၢ်နံၤဖိအံၤန့ၣ်န့ၣ် ပပာ်ဖှိၣ်လီၤသကိးက့ၤပသး ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ဟဲဆူတၢ်ဘါယွၤကၠိ ဒီးပမၤကဆှဲကဆှီသရိာ် လၢအအိၣ်ပူၤအချၢ ဒီးပဟံၣ်ဖိဃီဖိလၢပဟဲစိာ်မ့ၤတၢ်အိၣ်ဖှိၣ်န့ၣ် ဖီဒီးပှၤကသူနီၤ အိၣ်မုာ်ဒိၣ်မးပျီၣ်ဒိၣ်မးလီၤ. တနံၤတနံၤခရံာ်ဖိဟံၣ်ဖိဃီဖိ အတၢ်ရဲၣ်တၢ်ကျဲၤန့ၣ် ပသးခုဒီး မ့ၢ်တၢ်လၢအမၤမုာ်ပသးဒီး ယသးပ့ၤနီၣ်တသ့ဘၣ် ပျီၣ်ဒိၣ်မးလီၤ. လၢခံပဒိၣ်လီၤဒီး ပဟဲထီၣ်တုၤဆူဝ့ၢ်တကူၣ်အီၤန့ၣ်ဒီး ပထံၣ်ဘၣ်တၢ်အိၣ်ဖှိၣ်သ့ၣ်တဖၣ်မၤစ့ၢ်ကီးလီၤနီၤ. တၢ်အိၣ်ဖှိၣ်ကိးဖုဒၣ်န့ၣ်မၤဝဲလီၤ. ဒီးယဲယဟဲတုၤလၢ KBTS နာ်က့ ပ KBTS ပအိၣ်ဒီးပခရံာ်ဖိဟံၣ်ဖိဃီဖိတၢ်ရဲၣ်တၢ်ကျဲၤပျီၣ်ဒိၣ်မးလီၤ. Seminary နာ်က့အိၣ်အီၤလီၤ, သမိုင်းနာ်က့အိၣ်အီၤလီၤ. ဒီးအဝဲန့ၣ်မ့ၢ်တၢ်လၢအမၤသးခုပှၤဒိၣ်မးန့ၣ်လီၤ. အဝဲန့ၣ်န့ၣ် ပာ်ဖျါထီၣ်ခရံာ်ဖိဟံၣ်ဖိဃီဖိအတၢ်လီၤဆီနီၤ, ခရံာ်ဖိဟံၣ်ဖိဃီဖိအလုၢ်အသးအသူးအသ့ၣ် အတၢ်မ့ၢ်တၢ်လၢအလီၣ်ဖျါထီၣ်ကစၢ်ယွၤအလၤကပီၤ ခီဖျိလၢ ပတၢ်ဃူတၢ်ဖိးနီၤ, ပတၢ်အဲၣ်တၢ်ကွံ ပတၢ်မၤသကိးလၢဟံၣ်ပူၤဃီပူၤမ့ၢ်ဂ့ၤ, ဒီးလၢပတၢ်အိၣ်ဖှိၣ်ဒီတဖုညါ, ဒီးဒ်ယွၤအဟံၣ်ဖိဃီဖိနီၤ, ပကတဲလၢ God's family အသိးမ့ၢ်ဂ့ၤန့ၣ်လီၤန့ၣ် ယပလၢၢ်ဘၣ်ဒ်န့ၣ်န့ၣ်လီၤ. ဒီးတၢ်လၢခရံာ်ဖိဟံၣ်ဖိဃီဖိန့ၣ်နီၤ, ယထံၣ်လၢကဘၣ်မ့ၢ်ဘၣ်နီၤ, ကဘၣ်မ့ၢ်တၢ်လီၢ်လၢအလီၤဆီလီၤနီၤ. အဃိန့ၣ် တနွံညါအံၤန့ၣ် ယအဲၣ်ဒိးမၤလိပာ်လီၤတၢ်ဂ့ၢ်မိၢ်ပှၢ်ဖိဘၣ်နီၤ. ပှၤခရံာ်ဖိဟံၣ်ဃီ ကဘၣ်မ့ၢ်တၢ်လီၢ်လီၤဆီလီၤ. ပှၤခရံာ်ဖိဟံၣ်ဃီန့ၣ် အဝဲန့ၣ်ကဘၣ်မ့ၢ်တၢ်လီၢ်လၢအလီၤဆီန့ၢ်ပှၤအုၣ်ပှၤသ့ၣ်တဖၣ်လၢအတမ့ၢ်ပှၤခရံာ်ဖိသ့ၣ်တဖၣ်န့ၣ်လီၤန့ၣ် အဝဲမ့ၢ်တၢ်လၢယအဲၣ်ဒိးလၢတနံၤညါအံၤပကဆိကမိၣ်က့ၤ ဒီးခရံာ်ဖိဟံၣ်ဃီန့ၣ် ပတဲလၢ ခရံာ်ဖိဟံၣ်ဖိဃီဖိ ခရံာ်ဖိဟံၣ်မူၣ်ဃီပၢၤန့ၣ်နီၤ, Christian home န့ၣ် အဝဲန့ၣ်အခီပညီမ့ၢ်ဒၣ် ခရံာ်ဖိဟံၣ်မူၣ်ဃီပၢၤလီၤ. အဃိဒီးခရံာ်ဖိဟံၣ်မူၣ်ဃီပၢၤကဘၣ်မ့ၢ်တၢ်လီၢ်အမုာ်လီၤ. အဃိဒီး ကအိၣ်ဒီးဟံၣ်မူၣ်ဃီပၢၤအရူၢ်အသဲးဘၣ်နီၤ, ပဟံၣ်ဖိဃီဖိ ပဟံၣ်ပဃီန့ၣ် ကအိၣ်ဒီးဟံၣ်ဖိဃီဖိ ဟံၣ်မူၣ်ဃီပၢၤအရူၢ်အသဲးန့ၣ် မ့ၢ်တၢ်လၢအကါဒိၣ်လီၤ. အဃိဒီးပမ့ၢ်ဆိကမိၣ်က့ၤန့ၣ် တၢ်လၢဟံၣ်ဃီန့ၣ် အဝဲမ့ၢ်တၢ်လၢပအိၣ်ပဆိးအလီၢ်နီၤ, ဟံၣ်ဃီန့ၣ် မ့ၢ်တၢ်လၢပအိၣ်ပဆိးအလီၢ်, ဒီးဟံၣ်ဃီလၢပအိၣ်ပဆိးအလီၢ်ဝဲအံၤန့ၣ်န့ၣ် ပကိးအီၤလၢ house နီၤ, ပှၤဖိသၣ်အိၣ်ဒီးကိးဂၤဒဲးလီၤ, ပစးလီၤမၤလိကလီၤအါလီၤဒီး HOUSE house န့ၣ် ပသ့ၣ်ညါ, ဒီးအဝဲန့ၣ်န့ၣ် house ဝဲအံၤန့ၣ်န့ၣ် အဝဲကဘၣ်မ့ၢ်ဟံၣ်မူၣ်ဃီပၢၤ home နီၤ, အဃိန့ၣ်ဒီး ခရံာ်ဖိဟံၣ်ဖိဃီဖိန့ၣ် ပကိးအီၤလၢ Christian home န့ၣ်လီၤ. အဃိဒီး house ဒီး home ဝဲန့ၣ် အိၣ်ဒီးအတၢ်လီၤဆီန့ၣ် အဝဲအံၤလီၤလၢတနံၤညါအံၤန့ၣ် ပကပာ်သူၣ်ပာ်သးက့ၤ လၢပမ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ပအိၣ်လၢခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အပူၤန့ၣ်လီၤ. ပှၤကွဲးဒၣ်တဂၤအမံၤလၢ D.W. Ferry အဝဲတဲဝဲဒၣ် A house may be destroyed, but no power on earth can destroy a true home. ဟံၣ်န့ၣ် အဝဲမ့ၢ်တၢ်သူၣ်ထီၣ်လၢပအိၣ်လၢအပူၤဝဲအံၤန့ၣ်န့ၣ် ဘၣ်တၢ်မၤဟးဂီၤအီၤသ့ဝဲလီၤ. ဘၣ်ဆၣ်သနာ်က့ဒီး တၢ်စိတၢ်ကမီၤနီတမံၤလၢအိၣ်လၢဟီၣ်ခိၣ်ချၢအံၤန့ၣ်န့ၣ် မၤဟးဂီၤဟံၣ်မူၣ်ဃီပၢၤနီၢ်နီၢ်န့ၣ် တသ့ဝဲဘၣ်. တၢ်ဒိဖိဝဲဒၣ်တခါ တၢ်ဆှၢဒၣ်လၢဟံၣ်တဖျၢၣ်န့ၣ်ဒီး မ့ၣ်အူအီၣ်ဝဲလီၤ. မ့ၣ်အူအီၣ်ဒီးတၢ်ခဲလၢာ်န့ၣ် လၢာ်စီကဖံလံလီၤ. ဒီးဟံၣ်ဝဲအံၤအလီၢ်န့ၣ် အိၣ်တ့ၢ်ဒၣ်ဖျါနီၤ, ဖျါပာ်ဖှိၣ်ထီၣ်အသး ပကတဲလၢပယီၤလီၤ အိၣ်ဒံးအပျၢ်ဘိၣ်နီၤ. ဒီးဟံၣ်ဖိဃီဖိသ့ၣ်တဖၣ်န့ၣ်နီၤ အဝဲသ့ၣ်သူၣ်အုးသးအုးလၢတၢ်မနုၤမးတအိၣ်ဒီးအီၤသ့ၣ်လၢၤဘၣ်. ဘၣ်ဆၣ်သနာ်က့န့ၣ်ဒီး ဟံၣ်ဖိဃီဖိအကျါန့ၣ် တၢ်ဘၣ်ဒိဘၣ်ထံးမ့ၢ်ဂ့ၤ တၢ်သံတၢ်ပှၢ်တၢ်လီၤမၢ်ဒုဒီးတအိၣ်နီတဂၤဘၣ်နီၤ. အဃိဒီးအဝဲသ့ၣ်တဖၣ်န့ၣ် လၢဖျါအပူၤဝဲအံၤအလီၢ်န့ၣ်နီၤ အဝဲသ့ၣ်န့ၣ်ပာ်ဖှိၣ်ထီၣ်သကိးအသး ဟ့ၣ်လိာ်အစု, ဒီးအဝဲသ့ၣ်ပာ်ထူပာ်တၢ်ဒီးစံးဝဲဒၣ်, ကစၢ်ယွၤဧၢ, ပစံးဘျုးနၤ လၢပဟံၣ်မူၣ်ဃီပၤအံၤတဟးဂီၤဝဲဒၣ်အဃိန့ၣ်လီၤ. အဟံၣ်ဒုးဟးဂီၤလံ, ဒီးတၢ်မနုၤမးတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး ဟံၣ်မူၣ်ဃီပၤတဟးဂီၤဝဲဘၣ်. Thank you God for our home is not destroyed. ပစံးဘျုးနၤလၢပဟံၣ်မူၣ်ဃီပၤန့ၣ် တဟးဂီၤဝဲဘၣ်အဃိလီၤ. ပမ့ၢ်ကွၢ်ဟံၣ်ဖိဃီဖိအတၢ်အဲၣ်တၢ်ကွံ အတၢ်သးကညီၤ အတၢ်ဒိသူၣ်ဒိသး အတၢ်နာ်ကစၢ်ယွၤ အတၢ်ပာ်ဂံၢ်ပာ်ဘါ အတၢ်စံးထီၣ်ပတြၢၤယွၤန့ၣ် တဟးဂီၤဝဲဘၣ်. တၢ်လၢမ့ၢ်ကပတဲလၢ house န့ၣ် မ့ၢ်ဟးဂီၤလံနာ်သက့ဒီး home န့ၣ် တဟးဂီၤဒံးဘၣ်အဃိဒီး အဝဲသ့ၣ်စံးထီၣ်ပတြၢၤကစၢ်ယွၤလီၤ. အဝဲအံၤန့ၣ်မ့ၢ်ဟံၣ်လၢအဘၣ်တၢ်မၤဟးဂီၤအီၤသ့ ဒီးဟံၣ်မူၣ်ဃီပၤလၢ တၢ်ဘၣ်မၤဟးဂီၤအီၤတသ့အတၢ်လီၤဆီန့ၣ်လီၤ. ပှၤခရံာ်ဖိဟံၣ်မူၣ်ဃီပၤ Christian home န့ၣ် အဝဲကဘၣ်မ့ၢ်တၢ်လီၢ်လၢအလီၤဆီဒီးပှၤအအံၤတဃၣ်နီၤ, ပှၤလၢအတသ့ၣ်ညါနာ်ကစၢ်ခရံာ်သ့ၣ်တဖၣ်အဟံၣ်အဃီလီၤန့ၣ် တနံၤညါအံၤန့ၣ် ပကဆိကမိၣ်က့ၤလီၤ. ပှၤကွဲးတၢ်တဂၤ အမံၤမ့ၢ်ဝဲဒၣ် Paul Kelvin မ့ၢ် အဝဲတဲဝဲဒၣ် ခရံာ်ဖိဟံၣ်ဖိဃီဖိဟံၣ်မူၣ်ဃီပၤအခီပညီန့ၣ် တမ့ၢ်ထဲလၢ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဝံသးစူၤလိာ်သး တၢ်ကတိၤလိာ်သးလၢမဲာ်မုာ်နါဆၢ ဒီးလဲၤသကိးဆူသရိာ်စိမိၤ ထဲန့ၣ်ဧိၤဘၣ်. မ့မ့ၢ်တခီန့ၣ် မ့ၢ်စ့ၢ်ကီးတၢ်လီၢ်လၢကစၢ်ခရံာ်န့ၣ် ကဘၣ်တၢ်သ့ၣ်ညါအီၤနီၢ်နီၢ်လီၤ. ကစၢ်ခရံာ်ကဘၣ်တၢ်အဲၣ်အီၤ ဒီးမၤသကိးတၢ်လၢကစၢ်ခရံာ်အတၢ်မၤအဂီၢ်လီၤ. မ့ၢ်တၢ်လီၢ်လၢမိၢ်ပၢ်ခံဂၤန့ၣ် အဝဲသ့ၣ်တဖၣ်ကဘၣ်သိၣ်လိအဖိလၢကအိၣ်မူဒ်ခရံာ်ဖိအသိးန့ၣ်လီၤ. အဝဲန့ၣ်မ့ၢ်ခရံာ်ဖိဟံၣ်ဖိဃီဖိ ခရံာ်ဖိဟံၣ်မူၣ်ဃီပၤအတၢ်လီၤဆီဒီး ဟံၣ်ဖိဃီဖိအဂုၤအဂၤသ့ၣ်တဖၣ်န့ၣ်လီၤ. အဃိဒီးခရံာ်ဖိဟံၣ်မူၣ်ဃီပၤ ကဘၣ်လီၤဆီဒီးဟံၣ်ဃီအဂၤဒ်လဲၣ်. ပကမၤလိသကိးစှၤဘီလီၤ. တၢတဘီန့ၣ် ကဘၣ်မ့ၢ်ဟံၣ်မူၣ်ဃီပၤလၢအပာ်ဒိၣ်ယွၤလီၤ. ကဘၣ်မ့ၢ်ဟံၣ်မူၣ်ဃီပၤလၢအပာ်ဒိၣ်ယွၤလီၤ. ပှၤခရံာ်ဖိကိးဂၤဒဲး ပနၢ်ပၢၢ်ဝဲဒၣ်လၢ ခရံာ်ဖိဟံၣ်မူၣ်ဃီပၤအံၤန့ၣ် ဘၣ်တၢ်ဒုးအိၣ်ထီၣ်လၢကစၢ်ယွၤလီၤ. မၤဒီးဝၤခံဂၤ ကစၢ်ယွၤပာ်ဖှိၣ်အီၤ အဃိဒီး ပစံးပှၤမ့ၢ်ဖျီဘၣ်သးန့ၣ် ပတဲလၢတၢ်လၢယွၤပာ်ဖှိၣ်အံၤန့ၣ် ပှၤကညီသုတထုးဖှၣ်တဂ့ၤ. ယွၤပာ်ဖှိၣ်ပှၤခံဂၤ လၢကဒုးအိၣ်ထီၣ်ဟံၣ်ဃီအဃိဒီး တၢ်ပာ်ဒိၣ်ယွၤလၢဖံပူၤဃီပူၤ အဝဲအံၤန့ၣ် ပလဲၤသဒၣ်အီၤ ပသးပ့ၤနီၣ်အီၤ ပပာ်တီၢ်အီၤတသ့ဝဲလၢတက့ၢ်ဘၣ်. တၢ်ပာ်ဒိၣ်ယွၤန့ၣ် ကဘၣ်မ့ၢ်ဝဲဒၣ်တၢ်အကါဒိၣ်ကတၢၢ် လၢခရံာ်ဖိဟံၣ်ဖိဃီဖိအပူၤန့ၣ်လီၤ. အဝဲမ့ၢ်တၢ်လီၤဆီ ဟံၣ်ဃီ ခရံာ်ဖိဟံၣ်ဖိဃီဖိအတၢ်လီၤဆီဒီးပှၤဂုၤပှၤဂၤသ့ၣ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်ဟံၣ်ဖိဃီဖိတနီၤနီၤ, ဒီးပမ့ၢ်ကလၢပသရၣ်ဖးဖျါထီၣ်ဝဲန့ၣ် ပနၢ်ဟူလီၤ. ဟံၣ်ဖိဃီဖိလၢအနာ်ကစၢ်ယွၤ ပျံၤကစၢ်ယွၤ သးခုလၢကစၢ်ယွၤအတၢ်ဆိၣ်ဂ့ၤအပူၤလီၤ. ပကွၢ်က့ၤဖဲလံာ်မၤတၢ်အဆၢ 16 အဆၢဖိ 31 န့ၣ် ပာ်ဖျါထီၣ်ဝဲဒၣ် ဖဲစီၤပီလူး ဒီးစီၤစံလၤ အဝဲသ့ၣ်တဖၣ် သးဝံၣ်တၢ်လၢဃိာ်ပူၤတဘျီ ဃိာ်ကျဲဒီးအိၣ်ထီၣ်အသးန့ၣ် ဃိာ်ဒိၣ်တဂၤန့ၣ် တဘျီသူၣ်ကိၢ်သးဂီၤနီၤ. ဘၣ်ဆၣ်ဃိာ်ဒိၣ်တဂၤအသးလဲလိာ်က့ၤနီၤ, ခီဖျိစီၤပီလူးစံၣ်တဲၤတဲလီၤအီၤလၢကစၢ်ခရံာ်အတၢ်အုၣ်က့ၤခီၣ်က့ၤန့ၣ် ဟံၣ်ဖိဃီဖိခဲလၢာ်န့ၣ် အဝဲသ့ၣ်ဒိးဘျၢအသး ဒီးကဲထီၣ်ဝဲဒၣ်ခရံာ်ဖိဟံၣ်ဖိဃီဖိဒီး လံာ်စီဆှံပာ်ဖျါထီၣ်ဝဲဒၣ်လၢ သူၣ်ခုသးခုလၢတၢ်စူၢ်က့ၤနာ်က့ၤကစၢ်ယွၤအဃိန့ၣ်လီၤ. အဝဲပာ်ဖျါထီၣ် ခရံာ်ဖိဟံၣ်ဖိဃီဖိအတၢ်လီၤဆီန့ၣ်လီၤ. ဒီးပကွၢ်ဖဲမုၢ်ကလံာ်စီဆှံ ဘၣ်တၢ်ဖးဖျါထီၣ်စ့ၢ်ကီးလီၤ. ဖဲလံာ်မၤတၢ်အဆၢဒိၣ် 11 ဒီး 2 န့ၣ်န့ၣ် သုးခိၣ်ဒိၣ်ကန့လံဒီးဟံၣ်ဖိဃီဖိ ဒီးလံာ်စီဆှံပာ်ဖျါထီၣ်ဝဲဒၣ် အဝဲဒၣ်ဒီးအပှၤဟံၣ်ဖိခဲလၢာ်န့ၣ် မ့ၢ်ပှၤလၢအယူးယီၣ်ဒီးပျံၤယွၤ, ဒီးမၤတၢ်သးကညီၤလၢပှၤဂီၢ်မုၢ်အါမး, ဒီးဃ့ဘါထုကဖၣ်ယွၤတဘိယူၢ်ဃီလီၤ. အဝဲစ့ၢ်ကီးမ့ၢ်ခရံာ်ဖိဟံၣ်ဖိဃီဖိအတၢ်လီၤဆီ လၢပာ်ဖျါထီၣ်တၢ်ပျံၤယွၤ, တၢ်ပာ်ဒိၣ်ကစၢ်ယွၤ, တၢ်ဘါထုကဖၣ်ကတိၤတၢ်ဒီးကစၢ်ယွၤ, ဃ့တၢ်ဟ့ၣ်ကူၣ်လၢကစၢ်ယွၤ, ဃ့တၢ်နဲၣ်ကျဲလၢကစၢ်ယွၤ, အဝဲန့ၣ်ပထံၣ်ဘၣ်တၢ်ပာ်ဒိၣ်ကစၢ်ယွၤလၢဟံၣ်ဖိဃီဖိန့ၣ်လီၤ. ပှၤကွဲးထါစံးထီၣ်ပတြၢၤ 128 နီၤ, အဝဲန့ၣ်ပရူးဘၣ်ကိးဂၤဒဲးလီၤ. ကယဲၢ်ပှၤလၢအပျံၤယွၤဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မူဒီးနကဘၣ်တၢ်ဂ့ၤတၢ်ဝါလီၤ. နမၤကမၣ်သးဒ်စပံးမုၢ်လၢအသၣ်ထီၣ်တမုာ် အိၣ်လၢနံၣ်ဃၢၤအသိးန့ၣ်, နဖိနလံၤကမၤသးဒ်သ့ၣ်စါအ့ၣ်ထံသ့ၣ်တဖၣ် အိၣ်ပှဲၤတရံးနစီၣ်နီၤခိၣ်အသိးန့ၣ်လီၤ. ပှၤကွၢ်ပှၤလၢအပျံၤယွၤန့ၣ် ကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. အဝဲဒၣ် နပျံၤကစၢ်ယွၤ နပိာ်ကစၢ်ယွၤအကျဲအဃိန့ၣ် နကအီၣ်ဘၣ်တၢ်လၢနမၤတၢ်လၢနစုဝဲနီၤ. ပှၤတနီၤနီၤန့ၣ်မၤတၢ်နီၤ, မၤတၢ် ဘၣ်ဆၣ်သနာ်က့ဒီးအဝဲသ့ၣ်န့ၣ် တအီၣ်ဘၣ်က့ၤဝဲဒ်န့ၣ်အိၣ်လီၤ. အဃိသတးန့ၣ် ဝဲပှၤကညီဒ်န့ၣ်န့ၣ် ပဆၢဂ့ၤဆၢဝါလိာ်ပသးလၢမၤန့ၢ်အီၣ်ကဲပူၤဒုၣ်ပူၤဒါ, နမၤန့ၢ်ဝဲလၢနအီၣ်မ့ၢ်တကဲအီၤန့ၣ် နသးမၤလဲၣ်, နမၤန့ၢ်မးအိၣ် နအီၣ်တကဲအီၤနီၤ. ယမံပှၤဖဲအသးပှၢ်လီၤအခါန့ၣ် အဝဲတဲ ဖိမုၣ် မၤဒုးန့ၢ်မးအိၣ် အီၣ်တကဲလၢၤ ဒ်န့ၣ်စ့ၢ်မ့ၢ်ဘၣ်နီၤ. ပမၤန့ၢ် ခီပညီန့ၣ် ပဘၣ်အီၣ်ကဲစ့ၢ်ကီးန့ၣ် ပမၤန့ၢ်ဒီးပကဘၣ်အီၣ်ဘၣ်က့ၤ အဝဲန့ၣ် အဃိဒီးပပျံၤကစၢ်ယွၤ ပပာ်ဒိၣ်ကစၢ်ယွၤန့ၣ် ပကအီၣ်ဘၣ်တၢ်လၢပမၤတၢ်လၢပစုလီၤ. ဒီးအဝဲတဲ နကအိၣ်မူ နကဘၣ်တၢ်ဂ့ၤတၢ်ဝါဒီး အဝဲဟ့ၣ်ဝဲတၢ်အဒိနီၤ. ပှၤကွဲးထါတၢ်န့ၣ် အဝဲတနီၤန့ၣ် ပိာ်ဖီၣ်ဝဲဒၣ်ခရံာ်ဖိဟံၣ်ဖိဃီဖိ sorry ဟံၣ်ဖိဃီဖိတဒူၣ်ဘၣ်နီၤ လၢအပျံၤယွၤပာ်ဒိၣ်ကစၢ်ယွၤ ဒီးပကတဲယၤလၢခဲအံၤဝဲပစိၤဒုးခရံာ်ဖိဟံၣ်ဖိဃီဖိန့ၣ်နီၤ အတၢ်မ့ၢ်တၢ်လီၤ. ဒီးအဝဲဒၣ်ပာ်ဖျါထီၣ်ဝဲဒၣ် အမါန့ၣ်ကမၤသးဒ်စပံးမုၢ်နီၤ. စပံးမုၢ်န့ၣ် ပမ့ၢ်လဲၤလၢပြင်ဦးလွင်ဘၣ်ဒီး ပကထံၣ်ဘၣ်စပံးမုၢ်လၢန့ၣ် ထီၣ်ဝဲပှၤဘှီလီၤန့ၢ်အီၤစဲးပီၤဖိဒီး သးပသ့နၤအီၤ တချုးတချုးတချုးန့ၣ် သးဖးအါက့ၤဘၣ်နီၤ. အမါန့ၣ် ပှၤကသၣ်ထီၣ်ဖီထီၣ်ကမၤသးဒ်န့ၣ် အဖိအလံၤအီၤန့ၣ် ကမၤသးဒ်သ့ၣ်စါအ့ၣ်အထံနီၤ. သ့ၣ်စါအ့ၣ်အထူၣ်အီၤန့ၣ် တဒ်သိးစပံးမုၢ်အထူၣ် အဝဲန့ၣ်အထူၣ်အီၤမၤသးဒ်သိး ပကတဲလၢသးမိၢ်ချ့အထူၣ်လီၤဘၣ်နီၤ ဖးဒိၣ်ယံၤရှဲ ဒီးတၢ်လၢသ့ၣ်စါအ့ၣ်န့ၣ်န့ၣ် ပအီၣ်သ့ၣ်ဘဲလီၤနီၤ. ပအီၣ်ဘဲအီၤအသၣ်လၢန့ၣ်န့ၣ် ပှၤမ့ၢ်ယိာ်လီၤပအီၣ်ဘဲ ဒီးအလၣ်လီၤန့ၣ် သ့ၣ်စါအ့ၣ်အလၣ်န့ၣ် မၤသးကတြ့ၣ်ကတြ့ၣ်ဒ်သိးဖဲသးဟူဘၣ်နီၤ. ဒီးပှၤဘှီတၢ်အမျိုးမျိုးလီၤ. သ့ၣ်စါအ့ၣ်အလၣ်န့ၣ် ပှၤဘှီဒီး crown ဖိဒီး ပှၤဘှီဒီးတၢ်ဃံတၢ်လၤ ပှၤမၤအီၤဒီးန့ၣ်လီၤ. ဒီးအဝဲအလၣ်န့ၣ် စ့ၢ်ကီးန့ၣ် အိၣ်ဒီးအလၣ်မ့ၢ်ဂ့ၤ အဂံၢ်မ့ၢ်ဂ့ၤ အသၣ်မ့ၢ်ဂ့ၤ ခဲလၢာ်ခဲဆ့န့ၣ်ဒီး အိၣ်ဒီး ပကတဲလဲၣ် အထူးအစီလၢအမၤဘျါတၢ်ဆူးတၢ်ဆါဘၣ်နီၤ. ပှၤတဲလၢတၢ်ပသိၣ်ဆါန့ၣ်ဘျါ. အဃိန့ၣ်န့ၣ် ဖိလံၤလၢန့ၣ်န့ၣ် ဘၣ်တၢ်ဒိလီၤဒ်သ့ၣ်စါအ့ၣ်အထံလီၤ. အဝဲပာ်ဖျါထီၣ်ဟံၣ်ဖိဃီဖိတဒူၣ်လၢအပျံၤယွၤအပာ်ဒိၣ်ကစၢ်ယွၤအတၢ်ဆိၣ်ဂ့ၤန့ၣ် ပထံၣ်ဘၣ်အီၤလၢပှၤကွဲးထါပာ်ဖျါထီၣ်ဝဲဒၣ်န့ၣ်လီၤ. ပှၤကွဲးဒၣ်ပဖးညီနုၢ်မးဧိၤနီၤ, ဟံၣ်မူၣ်ဃီပၢအခိၣ်ကျီၤန့ၣ် အဝဲန့ၣ်မ့ၢ်ဒၣ်တၢ်ပျံၤယွၤတၢ်ပာ်ဒိၣ်ကစၢ်ယွၤလီၤ. The crown of the home is godliness နီၤ. ဟံၣ်မူၣ်ဃီပၢအခိၣ်ကျီၤန့ၣ် ခီဖျိအတၢ်ဃံတၢ်လၤန့ၣ် အဝဲမ့ၢ်ဒၣ်တၢ်ပာ်ဒိၣ်ကစၢ်ယွၤလီၤ. တၢ်ပျံၤကစၢ်ယွၤလီၤ. ဟံၣ်မူၣ်ဃီပၢမ့ၢ်တၢ်ဘူၣ်တၢ်ဘါဒီးတၢ်အိၣ်ဖှိၣ်အတၢ်မၤလိလီၢ်အဆိကတၢၢ်လီၤ. Home is the first institution for religion and church နီၤ. အဝဲန့ၣ် ဟံၣ်မူၣ်ဃီပၢန့ၣ်မ့ၢ်ဒၣ်တၢ်လီၢ်အဆိကတၢၢ်လၢ ပကသိၣ်လိပဖိသ့ၣ်တဖၣ်လၢပျံၤယွၤပာ်ဒိၣ်ကစၢ်ယွၤနီၤ. ဒီးအဝဲန့ၣ် ပဟံၣ်န့ၣ် ကမ့ၢ်ဟံၣ်မူၣ်ဃီပၢလီၤန့ၣ် အဝဲန့ၣ်မ့ၢ်တၢ်လၢ ပကပာ်သူၣ်ပာ်သးက့ၤအီၤလၢ တနံၤညါအံၤလီၤ. ခရံာ်ဖိဟံၣ်မူၣ်ဃီပၢ မ့ၢ်တၢ်လီၢ်လၢကစၢ်ယွၤဘၣ်တၢ်ဒုးသ့ၣ်ညါအီၤ ဒီးဘၣ်တၢ်ယူးယီၣ်ပာ်ကဲအီၤကိးဆၢကိးကတီၢ်ဒဲးလီၤ. A Christian home should be a place where God is acknowledged and reverenced at all times နီၤ. ခရံာ်ဖိဟံၣ်မူၣ်ဃီပၢဝဲန့ၣ် ကဘၣ်မ့ၢ်တၢ်လီၢ် လၢကစၢ်ယွၤန့ၣ် ပကဘၣ်ဒုးသ့ၣ်ညါပဖိပလံၤသ့ၣ်တဖၣ်, ဒီးဒ်န့ၣ်အသိးန့ၣ် ကစၢ်ယွၤကဘၣ်တၢ်ယူးယီၣ်အီၤ ကိးဆၢကိးကတီၢ်ဒဲးန့ၣ်လီၤ. အဃိဒီးတနံၤညါအံၤ လၢဘၣ်ဃးဒီးတၢ်ပျံၤယွၤတၢ်ပာ်ဒိၣ်ကစၢ်ယွၤန့ၣ် ပကွၢ်က့ၤပခရံာ်ဖိဟံၣ်ဖိဃီဖိသ့ၣ်တဖၣ်နီၤ, ပအိၣ်ဒီးခရံာ်ဖိဟံၣ်ဖိဃီဖိတၢ်ဘါနီၤ, လၢညါပဖိသၣ်ခါဒီးပမိၢ်ပၢ်မၤယွၤခရံာ်ဖိဟံၣ်ဖိဃီဖိတၢ်ဘါန့ၣ် တနံၤန့ၣ်သၢဘျီသၢဘျီညါ, တုၤလၢပစိၤအီၤန့ၣ် လၢညါန့ၣ် ပမၤမ့ၢ်ခံဘျီသၢဘျီဒီးပမၤတန့ၢ်လီၤ, ခံဘျီနီၤ, ခံဘျီဒီးလၢခံအီၤန့ၣ်တဘျီဒ်န့ၣ်မး, ပဘၣ်ဂုာ်ကျဲးစၢးမနုၤညါ လၢတၢ်တာ်တၢ်အမျိုးမျိုးအပူၤဘၣ်နီၤ. ဒီးခဲအံၤန့ၣ် တဘျီဘျီန့ၣ် ပဟံၣ်ဖိဃီဖိဃိးနၣ်ရံၣ်န့ၣ် ပမ့ၢ်တစိာ်န့ၣ် ပဘၣ်ကိးလီၤပသးလၢ Messenger ညါဝဲဒီး ပဘၣ်ဘါယွၤဒ်သိးအံၤဘၣ်နီၤ. အဝဲပမ့ၢ်တဂုာ်ဟံးန့ၢ်အီၤန့ၣ် မုၢ်ကီၤလံၢ်အီၤကသးခုလီၤနီၤ. အဃိန့ၣ်န့ၣ် အဝဲမ့ၢ်တၢ်လၢ ပကပာ်လုၢ်ပာ်ပှ့ၤက့ၤအီၤဘၣ်နီၤ, ဟံၣ်ဖိဃီဖိတၢ်ဘူၣ်တၢ်ဘါ, ဒ်န့ၣ်အသိးန့ၣ် ပကပာ်ဒိၣ်မိၢ်ဝံၤနံၤ, ဒီးန့ၣ်အသိးန့ၣ် ပကသ့ၣ်ညါစံးဘျုးက့ၤကစၢ်ယွၤနီၤ, ဒီးပကသးဆူၣ်မၤသကိးတၢ်လၢတၢ်သးခုကစီၣ်အတၢ်မၤနီၤ, စီၤယိၤၡူဝဲတဲ မ့မ့ၢ်ယဲဒၣ်ဒီးယပှၤဟံၣ်ဖိန့ၣ် ပကမၤယွၤအတၢ်လီၤန့ၣ် အဝဲတၢ်ပျံၤယွၤတၢ်ပာ်ဒိၣ်ကစၢ်ယွၤ တၢ်သ့ၣ်ညါဆၢက့ၤကစၢ်ယွၤ တၢ်ဟ့ၣ်ဆၢက့ၤတၢ်ဒ်ခရံာ်ဖိဟံၣ်ဖိဃီဖိတဒူၣ်အသိးဘၣ်နီၤ. ဒီးပကဟ့ၣ်စ့ၢ်ကီးတၢ်မၤဘူၣ်လၢတၢ်စံးထီၣ်ပတြၢၤကစၢ်ယွၤနီၤ, ပကဟ့ၣ်အီၤလၢတၢ်စံးဘျုးကစၢ်ယွၤ, ပကဟ့ၣ်အီၤလၢတၢ်သူၣ်အ့ၣ်တဲာ်သးအ့ၣ်တဲာ်နီၤ. ဒီးပကသးအိၣ်ဃုနၢ်ပၢၢ်မၤလိစ့ၢ်ကီးကစၢ်ယွၤအကလုၢ်ကထါနီၤ, ပကဟ့ၣ်ထီၣ်စ့ၢ်ကီးဒိတဲာ်အဂ့ၢ်ဒ်အံသၣ်ဒ်တၢ်ကပီၤအသိးန့ၣ် အဝဲမ့ၢ်ခရံာ်ဖိဟံၣ်ဖိဃီဖိလၢအပျံၤယွၤပာ်ဒိၣ်ကစၢ်ယွၤ အဝဲအရူၢ်အသဲးအတၢ်လီၤဆီန့ၣ်လီၤ. ခံဘီတဘီန့ၣ် မ့ၢ်တၢ်အိၣ်ဒီးဟံၣ်ဖိဃီဖိအသးလၢလၢပှဲၤပှဲၤလီၤ. Family spirit ပကတဲလၢပယီၤလီၤန့ၣ် မိသားစုစိတ်ဓာတ် ပဟံၣ်တဖျၢၣ်န့ၣ်န့ၣ် ပမ့ၢ်တအိၣ်ဒီးမိသားစုစိတ်ဓာတ်န့ၣ်န့ၣ် အဝဲန့ၣ်တမုာ်ဘၣ်, တၢ်တမုာ်ဘၣ်ဝဲဘၣ်. ပသးန့ၣ်ကိးဂၤဒဲးန့ၣ်နီၤ ပအဲၣ်ပဟံၣ်ပဃီ ပသးအိၣ်လၢပဟံၣ်ပဃီဒ်န့ၣ်န့ၣ် အဝဲန့ၣ်ကဘၣ်အိၣ်ဒီးပှၤနီၤ family spirit န့ၣ် ကဘၣ်အိၣ်ဒီးပှၤ ဒီးပဝဲပှၤကီၢ်မုၢ်ထီၣ်ဖိတဖၣ်န့ၣ် ပမ့ၢ်ကွၢ်န့ၣ်နီၤ မ့ၢ်ကသရၣ်ဒိၣ်အဲၣ်လီၤလၢအတၢ်သးဝံၣ်ဖိ ပကနၣ်မုာ်နီၤ မိၢ်ပၢ်တကးအိၣ်ဖံဖုလၢ ပတံၤပသကိးဒီပုၢ်ဒီဝဲၢ်အံၤဒ်န့ၣ်မး ပဝဲန့ၣ် ပအိၣ်ဒီးပ culture လၢပအိၣ်သကိးဆိးသကိးနီၤ တမ့ၢ်ထဲမိၢ်ပၢ်ဒီးဖိဘၣ်နီၤ ဟံၣ်ဖိဃီဖိန့ၣ် ပတၢ်န့ၣ် တဘျီဘျီန့ၣ် ကဲလီၤ extended family ဖးဒိၣ်ဒီး ပအိၣ်ဒီးပဖံဖုအိၣ်သကိးဒီးပှၤအိၣ်လၢပမုၢ်အဖါတံၢ်ဒီးပဖိဒိၣ်စၢ်လံၤဒီးအမဲာ်ညါန့ၣ် ပတံၤပသကိးလၢအဟဲအိၣ်သကိးဆိးသကိးဒီးပှၤလၢနာ်က့အိၣ်အီၤလီၤ. စီပအိၣ်လၢဟံၣ်ပူၤန့ၣ် ပအိၣ်အါကံနီၤ အါတက့ၢ်န့ၣ် ဟံၣ်နီၢ်နီၢ်န့ၣ် ပအိၣ် ပှၤစှၤန့ၣ် ပှၤစှၤစှၤတမ့ၢ်ပှၤအိၣ်အါဘၣ်နီၤ. အဃိန့ၣ် ဟံၣ်ဖိဃီဖိကိးဂၤဒဲးန့ၣ် ပကဘၣ်အိၣ်ဒီး ဟံၣ်ဖိဃီဖိအသးဘၣ်နီၤ. စံးတၢ်န့ၣ် တၢ်အဲၣ်တၢ်ကွံ တၢ်သးတီ တၢ်ဒိကနၣ် တၢ်ပာ်ကဲလိာ်သး တၢ်ဟ့ၣ်ဂံၢ်ဘါလိာ်သး တၢ်တူၢ်သကိးတၢ် တၢ်မၤသကိးတၢ်လၢတၢ်သးတဖျၢၣ်ဃီဒီးတၢ်ဃူတၢ်ဖိးန့ၣ်န့ၣ် အဝဲကဘၣ်အိၣ်ဒီးပှၤ ဒီးအဝဲန့ၣ်ပတဲအီၤလၢအမ့ၢ် democratic living နီၤ. တၢ်လၢ democracy န့ၣ် ပသးလီကိးဂၤဒဲးလီၤ. ခဲအံၤန့ၣ် ဝဲပထံပကီၢ်စိၤပသးလီအဃိန့ၣ် ပကိးသတြီလၢအဂ့ၤလီၤ. ဘၣ်မနုၤအဃိလဲၣ် တၢ်လၢ democracy န့ၣ် အဝဲမ့ၢ်တၢ်ပၢတၢ်ပြးလၢအမ့ၢ်ဝဲဒၣ် တၢ်ပာ်ဒိၣ်ထံဖိကီၢ်ဖိကိးဂၤဒဲး, ထံဖိကီၢ်ဖိကိးဂၤဒဲး ကပာ်လုၢ်ပာ်ပှ့ၤလီၤအသး, ပၢလီၤအသး အိၣ်ဒီးတၢ်သ့ပာ်ကဲပှၤဂုၤပှၤဂၤ ဟံးန့ၢ်သကိးမူဒါလၢ တၢ်တီတၢ်လိၤဒီးတၢ်ဃူတၢ်ဖိး တၢ်မုာ်တၢ်ခုၣ်အဂီၢ် အဃိန့ၣ်ဒီး ပမ့ၢ်ကွၢ်ဂ့ၤလၢဟံၣ်ပူၤဃီပူၤနီၤ ပကဘၣ်အိၣ်ဒီး democratic living လီၤန့ၣ်န့ၣ် အဝဲမ့ၢ်တၢ်မနုၤလဲၣ် ဟံၣ်ဖိဃီဖိသ့ၣ်တဖၣ်န့ၣ် ကဘၣ်သ့ၣ်ညါအမူဒါဒၣ်ဝဲ ဒီးပကဘၣ်မၤဘၣ်ထွဲလိာ်ပသးလီၤ. ပတၢ်ကမၣ်မ့ၢ်အိၣ်စ့ၢ်ကီးန့ၣ် အဝဲန့ၣ်န့ၣ် ပကဝံၤဆၢထၢၣ်လီၤပသးတဂၤဒီးတဂၤ ဒီးပကမူသကိးဟ့ၣ်ခီသကိး ဟ့ၣ်ခီဟ့ၣ်နီၤသကိးတၢ် ပကတဲလၢမ့ၢ်တၢ်မ့ၢ်ကီမ့ၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်အံၤဘၣ်နီၤ ပယီၤဖိတဲလၢ အေးတူပူအမျှ အဝဲန့ၣ်န့ၣ် ခရံာ်ဖိဟံၣ်ဖိဃီဖိအသး ဟံၣ်ဒူၣ်ဃီထၢလၢအမုာ်အသးမ့ၢ်အိၣ်ဒီးပှၤန့ၣ်န့ၣ် တၢ်သ့ၣ်တဖၣ်န့ၣ်ကအိၣ်ဝဲ ဒီးပကကူးသကိးဖးသကိးလၢဟံၣ်ဃီအတၢ်ဒိၣ်ထီၣ်ထီထီၣ်အဂီၢ် အိၣ် ပှၤတနီၤနီၤန့ၣ် တသးစဲလၢဟံၣ်ပူၤဃီပူၤဘၣ် လဲၤဆူတၢ်ချၢဒ်န့ၣ် ဟံၣ်ဖိဃီဖိတၢ်ဒိၣ်ထီၣ်ထီထီၣ်န့ၣ် အဝဲဒၣ်တပာ်သူၣ်ပာ်သးဒ်န့ၣ်တဘၣ်မ့ၢ်ဘၣ်နီၤ. အခီပညီ ပကကူးသကိးဖးသကိးလၢပဟံၣ်ဖိဃီဖိ ပဟံၣ်ပဃီအတၢ်ဒိၣ်ထီၣ်ထီထီၣ်အဂီၢ် ဒီးကျဲးစၢးဒိကနၣ်မၤထွဲဟံၣ်ဃီအတၢ်သိၣ်တၢ်ဘျၢစ့ၢ်ကီး အဝဲန့ၣ် ဟံၣ်ဖိဃီဖိတဒူၣ်န့ၣ်ဒုး ပကဘၣ်အိၣ်ဒီးစံးကါလီၤဘၣ်နီၤ. အဃိန့ၣ် ပသးန့ၣ် ဟံၣ်ဖိဃီဖိအသးမ့ၢ်အိၣ်ဒီးပှၤန့ၣ် ပကလူၤပိာ်ထွဲစ့ၢ်ကီးတၢ်သ့ၣ်တဖၣ်အံၤအခံဘၣ်နီၤ. ယသ့ၣ်နီၣ်လၢယဖိသၣ်ခါန့ၣ် ပမိၢ်ပပၢ်အဝဲသ့ၣ်ပာ်လီၤန့ၢ်ဘၣ် timetable ဘၣ်နီၤ လၢပကမၤသကိးဟံၣ်တၢ်မၤဘၣ်. ယဲန့ၣ်ပှၤပာ်ယၤလၢယဘၣ်ထၢနုာ်တၢ်ဟးလီၤအထံ ယဘၣ်ထၢနုာ်တၢ်ဟးလီၤအထံ တၢ်ဟးလီၤအထံတအိၣ်နီတဘျီ ဒီးပှၤဘၣ်ကီဘၣ်ခဲလၢမ့ၢ်လၢယတမၤလၢပှဲၤယမူဒါအဃိဘၣ်. တဘျီလၢယပၢ်န့ၣ် အဝဲသိၣ်လိယၤဒ်သိးလဲၣ်န့ၣ် ဖိမုၣ်ဧၢ ပပာ်လီၤဃာ်မူဒါဝဲ နမူဒါဝဲန့ၣ် အကါဒိၣ်သိး နတမၤဒီးပကမၤဒ်လဲၣ်. အဃိန့ၣ် နကဘၣ်မၤဝဲနီၤ. အဃိန့ၣ် ပၢ်မၤနံၤနၤထီဘိလီၤလဲၣ်. အဃိန့ၣ် အခဲတဘျီဒ်သိးနကမၤန့ၣ် ခဲပၢ်ကသိၣ်နၤ ဒီးအဝဲဒၣ် မၤယဆံန့ၣ်လီၤဝဲဒၣ် ဘိတဖျၢၣ် ဒီးထၢနုာ်ထံ ထၢနုာ်ထံန့ၣ် တဘၣ်ထၢနုာ်ပှဲၤဒံး ထၢနုာ်တဝာ်လီၤလဲၣ်. ဒီးတၢ်ဟးလီၤဖိန့ၣ် ယံာ်တစဲး ဟ့ၣ် ပဟံၣ်အီၤန့ၣ် အိၣ်လၢကရၢၢ်ညါအီၤဒီး အဝဲမ့ၢ်ယလဲၤဂာ်လီၤ ယလဲၤတမ့ၢ်ယဂာ်လီၤဒီး လဲၤတုၤဖဲန့ၣ် ဒီးအဝဲတဘၣ်ဂာ်လီၤဒီး ဟဲက့ၤစိာ် ယဟဲက့ၤစိာ်လီၤ. ဒီးအဝဲဖးယံာ်ညါတၢ်န့ၣ် ယဘၣ်လဲၤအဘျီတဆံနီၤ အဘျီတဆံဝံၤတဘျီစးလီၤဖဲန့ၣ်န့ၣ် ယသ့ၣ်ညါယမူဒါလၢယကဘၣ်မၤအီၤလီၤ. ဒီးတၢ်ဟးလီၤအထံန့ၣ် ပှဲၤထီၣ်ဒၣ်ထီဘိလီၤနီၤ. အတၢ်လၢယအဲၣ်ဒိးတဲန့ၣ်န့ၣ် ပကဒိကနၣ် မၤထွဲတၢ်သိၣ်တၢ်ဘျၢလၢပဟံၣ်ဖိဃီဖိပမိၢ်ပၢ်ပာ်လီၤန့ၢ်ပှၤန့ၣ် အဝဲတမ့ၢ်တၢ်ကီတၢ်ခဲနီတစဲး ဘၣ်ဆၣ်သနာ်က့ဒီး ပသးန့ၣ်နီၤ တၢ်အဲၣ်ဟံၣ်ဖိဃီဖိပသးန့ၣ် အခီပညီန့ၣ် မိသားစုစိတ်ဓာတ် မ့ၢ်တအိၣ်အဃိန့ၣ်န့ၣ် တဘျီန့ၣ် ပတအဲၣ်ဒိးမၤထွဲတၢ်သ့ၣ်တဖၣ်န့ၣ်ဘၣ်နီၤ. ဖဲန့ၣ်အခါဒုးပဖိသၣ်ဆံးန့ၣ်ဘၣ်နီၤ. ပမ့ၢ်တဲလၢခဲအံၤပဒိၣ်လီၤန့ၣ် ပဟံၣ်ဖိဃီဖိပဘၣ်ထွဲအိၣ် ဖိပလံၤသူၣ်စၢ်သးဘီၣ်သ့ၣ်တဖၣ် ပဘၣ်ထွဲဒီးဟံၣ်ဖိဃီဖိ အဃိန့ၣ် ပကဘၣ်အိၣ်ဒီးမိသားစုစိတ်ဓာတ်ဘၣ်နီၤ. ဒီးပကအိၣ်မူကဲဘျုးဒီးမၤစၢၤစ့ၢ်ကီးပှၤဂုၤပှၤဂၤ အဝဲန့ၣ်တၢ်သ့ၣ်တဖၣ်အံၤကဘၣ်အိၣ်ဒီးပှၤလီၤ. ဒီးခရံာ်ဖိဟံၣ်မူဃီပၢအက့ၢ်အဂီၤ ပှၤတဂၤအဝဲကွဲးဒၣ်တဲဝဲဒ်အံၤဒဲး ခရံာ်ဖိဟံၣ်မူဃီပၢအက့ၢ်အဂီၤလၢပအိၣ်ဒီးတၢ်ဟံၣ်ဖိဃီဖိအသးန့ၣ်န့ၣ် အဝဲတဲဒၣ်လၢ ပကဘၣ်သူၣ်ခုသးခုသကိးဘၣ်နီၤ have fun together နီၤ. ခီဖျိန့ၣ် မိၢ်ပၢ်န့ၣ် ကဘၣ်လိာ်ကွဲအဖိဖိရၢဒ်နီၤ အိၣ်ဒီးတၢ်ရ့လိာ်မုာ်လိာ်သကိးသးဘၣ်နီၤ. မိၢ်ပၢ်တနီၤနီၤန့ၣ်န့ၣ် အဝဲသ့ၣ်တဟ့ၣ်တၢ်ဆၢကတီၢ်လၢကလိာ်ကွဲအဖိ ကကတိၤသကိးတၢ်ဒီးအဖိလံ ဒ်န့ၣ်စ့ၢ်မ့ၢ်ဘၣ်နီၤ. အဝဲန့ၣ် ပမ့ၢ်အိၣ်ဒီးဟံၣ်ဖိဃီဖိအသးန့ၣ် တဂၤဒီးတဂၤန့ၣ် ပကဘၣ်ပာ်တၢ်သးစဲဒီး ပကဟ့ၣ်ခွဲးဟ့ၣ်ယာ်လီၤပသးဘၣ်နီၤ. ဒီးပကပာ်သူၣ်ပာ်သးစ့ၢ်ကီး မုၢ်နံၤလီၤဆီနီၤ, မုၢ်နံၤလီၤဆီလၢမ့ၢ် birthday ဧါ မ့ၢ် anniversary ဧါန့ၣ် အဝဲမ့ၢ်တၢ်လၢ ပကဟ့ၣ်ဂံၢ်ဘါလိာ်သကိးပသး ပကဆၢဂ့ၤဆၢဝါလိာ်သကိးပသး တၢ်ဖိတရၢအံၤန့ၣ်စ့ၢ်ကီးန့ၣ် မ့ၢ်ယ မိသားစုစိတ်ဓာတ် ဘၣ်နီၤ. ဒီးပကကတိၤသကိးတၢ် ပကသးဝံၣ်သကိးတၢ် ပကဒိကနၣ်သကိးတၢ်နီၤ. ယထံၣ်သရၣ်အဲၣ်လီၤလၢအဟံၣ်ဖိဃီဖိတဘျီဘျီန့ၣ် အဝဲသ့ၣ်သးဝံၣ်သကိးတၢ်နီၤ, ဒီးအဝဲသ့ၣ်ကတိၤသကိးတၢ်, အဖိမုၣ်ဖိသးဒိၣ်လီၤခဲအံၤသးဝံၣ်တၢ်သ့လီၤအံၤနီၤ. ဒီးအဲၣ်လီၤကွံလီၤနီၤ ဟံၣ်ဖိဃီဖိကဘၣ်ဟ့ၣ်ဆၢကတီၢ်ဒ်န့ၣ်, ယဲယလံၤဖိန့ၣ်မ့ၢ် အဝဲအိၣ်ဝဲတဲဧါ ဖံဖံဒီး ပကကတိၤသကိးတၢ် let's talk together. အဝဲန့ၣ် မ့ၢ်ဟဲဆူယအိၣ်ဒီး အဝဲတဲအသိးန့ၣ် အဲၣ်ဒိးယကတိၤယိာ်တၢ်, ဒီးယမ့ၢ်ဟ့ၣ်အီၤတၢ်ဆၢကတီၢ် ပမ့ၢ်ကတိၤယိာ်တၢ်န့ၣ် ပထံၣ်လၢ အဝဲသ့ၣ်အသးခုဝဲ, အဝဲသ့ၣ်ထံၣ်ဝဲလၢအီတၢ်ဝဲအံၤန့ၣ် ယဖံနီၤ ပာ်လုၢ်ပာ်ပှ့ၤယၤ ဟ့ၣ်ယၤဆၢကတီၢ်အံၤဒ်န့ၣ်မ့ၢ်နီၤ. ဝဲန့ၣ် ဒီးပကဖးသကိးလံာ် မၤသကိးတၢ် ဒီးပလဲၤသကိး shopping ဘိတၢ်ဖိ ပလဲၤစ့ ပဟးလိာ်ကွဲဒီး ခဲဒုး ပတသ့ဟးဘၣ်နီၤ COVID အဃိဘၣ်နီၤ. Anyway န့ၣ်နီၤ တဘျီန့ၣ် ပလဲၤတၢ်က့ၤတၢ်ဆၢမ့ၢ်န့ၣ် ပလဲၤသကိးန့ၣ် အဝဲမ့ၢ်ပာ်ဖျါထီၣ်ဟံၣ်ဖိဃီဖိသ့ၣ်တဖၣ် တဂၤဒီးတဂၤန့ၣ် အိၣ်ဒီးအသးလၢ ကလဲၤသကိးကမၤသကိးဒ်န့ၣ်မ့ၢ် ဒီးပလဲၤ shopping ဆိ ဒ်သိးဝဲပဟံၣ်န့ၣ် တဘျီအပၢ်န့ၣ် အဝဲအသးစဲလၢဖးပှ့ၤတၢ်မ့ၢ်နီၤ. တဘျီဃီတဲ ပကလဲၤယၤ shopping ဆိ ပပိာ်လီၤဆံးလီၤ အဝဲ ပၢ်နတအိၣ်ထဲလဲၣ် နကပှ့ၤတၢ်မနုၤလဲၣ်. အဝဲတဲ ပကဟးကွၢ်ကီဟးကီ ပကဟဲက့ၤပှ့ၤအံသၣ်ဖိတဘိ ဒ်လဲၣ်ဒ်လဲၣ်မ့ၢ်နီၤ. အခီန့ၣ် ပဟးသကိးနီၤ ပဟးသကိး ပလဲၤပှ့ၤသကိးတၢ်ဒ်န့ၣ်စ့ၢ်မ့ၢ်မ့ၢ်နီၤ. ဒီးပတူၢ်လိာ်သကိးပှၤတမှံၤတဘျီနီၤ တၢ်အဲၣ်ပှၤတမှံၤန့ၣ် သးပ့ၤနီၣ်တဂ့ၤ အဃိန့ၣ် ဟံၣ်ဖိဃီဖိန့ၣ် အိ ပှၤတမှံၤမ့ၢ်ဟဲဒီး ယဲယတအိၣ်လၢဟံၣ်လၢအဂ့ၤ ယကဟးလီၤဝဲတမ့ၢ်ဒ်န့ၣ်မ့ၢ်နီၤ. အခီပညီန့ၣ် ဟံၣ်ဖိဃီဖိအသးလၢမ့ၢ်တၢ်တူၢ်တံၢ်တမှံၤစ့ၢ်ကီးန့ၣ် ဝဲပကပာ်ပသးတဖျၢၣ်ဃီ ပကလဲၤသကိးသရိာ်စိမိၤ ပကအီၣ်သကိးအီသကိး ပမၤအီၣ်သကိးတၢ်အီၣ်တၢ်အီ အတၢ်သ့ၣ်တဖၣ်အံၤန့ၣ်နီၤ အဝဲန့ၣ်မ့ၢ်တၢ်လၢအပာ်ဖျါထီၣ်ပအိၣ်ဒီးဟံၣ်ဖိဃီဖိအသးဘၣ်နီၤ. ဒီးကမ့ၢ်တၢ်လၢအမၤမုာ်ပဟံၣ်ဖိဃီဖိ ဒီးကမ့ၢ်စ့ၢ်ကီးတၢ်လၢ ခရံာ်ဖိဟံၣ်ဖိဃီဖိလၢအမုာ်ဝဲပၢၢ်ဝဲအရူၢ်အသဲးလၢအလီၤဆီဒီးပှၤဂီၢ်ပှၤသ့ၣ်တဖၣ်န့ၣ်လီၤ. မုၢ်ဆါယဲန့ၣ် ပထံၣ်လၢတၢ်တၢ်ဝါအါကလီၤနီၤ ဟံၣ်ဖိဃီဖိအသးန့ၣ် ကအိၣ်ဒီးပှၤအဂီၢ်ဝဲန့ၣ်န့ၣ် နဘၣ်လဲၤနတၢ်လဲၤ နဘၣ်မၤနတၢ်နမၤ နလဲၤဧါနတၢ် နအီၣ်ဧါနတၢ် နမၤနတၢ် တဘျီဘျီန့ၣ် ဟံၣ်ဖိဃီဖိအသးန့ၣ် စှၤလီၤလၢပပူၤဒီး ခီဖျိတၢ်အိၣ်သးအဖီခိၣ် ဘၣ်ဆၣ်သနာ်က့ဒီးပှၤခရံာ်ဖိန့ၣ်နီၤ ပကဘၣ်အိၣ်မူလၢတၢ်တၢ်ဝါသ့ၣ်တဖၣ်အကျါလီၤ. လၢတၢ်တၢ်အံၤအကျါန့ၣ်နီၤ ဟံၣ်ဖိဃီဖိမ်ကမ့ၢ်ဒၣ်ဝဲနီၤ ဟံၣ်မူဃီပၢၤလၢအိၣ်ဒီးဟံၣ်ဖိဃီဖိအသးလီၤန့ၣ်န့ၣ် အဝဲမ့ၢ်တၢ်လၢပကဆိကမိၣ်က့ၤလၢတနံၤညါအံၤန့ၣ်လီၤ. ဒီးသၢဘီတဘီဒီးအကတၢၢ်တဘီန့ၣ်နီၤ ဟံၣ်ဖိဃီဖိအတၢ်ပျၢ်လိာ်သကိးတၢ်ကမၣ် ဟံၣ်မူဃီပၢၤအက့ၢ်အဂီၤအရူၢ်အသဲးလၢအလီၤဆီဝဲဒၣ်နီၤ ခရံာ်ဖိဟံၣ်ဖိဃီဖိ ရူၢ်အသဲးလၢအလီၤဆီဝဲဒီးပှၤဂုၤပှၤဂၤသ့ၣ်တဖၣ်န့ၣ်နီၤ အဝဲကဘၣ်မ့ၢ်ဟံၣ်ဖိဃီဖိလၢအပျၢ်လိာ်သကိးအတၢ်ကမၣ်လီၤ. တၢ်လၢပှၤကညီန့ၣ် ပတလၢတပှဲၤနီတဂၤဘၣ်နီၤ အဃိဒီးလၢဟံၣ်ပူၤဃီပူၤန့ၣ် လၢနတၢ်ဂံၢ်စၢ်ဘါစၢ်အဃိ လၢယတၢ်ဂံၢ်စၢ်ဘါစၢ်အဃိန့ၣ်နီၤ တၢ်တမုာ်တခုၣ် တၢ်တဘၣ်လီၢ်ဘၣ်စးသ့ၣ်တဖၣ် တၢ်တဃူတဖိးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ် ဒီးလၢတၢ်ဒ်သိးအံၤအဃိန့ၣ်နီၤ ပတအဲၣ်ဒိးပျၢ်လိာ်သကိးပတၢ်ကမၣ်ဘၣ်. ဒီးတၢ်သးဟ့ဧါ တၢ်သးဆါ တၢ်သးတမုာ်အရၢန့ၣ် အိၣ်ထီၣ်ဝဲဒၣ်နီၤ. တုၤဒၣ်လဲာ်လၢနီၤ ပပျၢ်လိာ်သကိးပတၢ်ကမၣ်တကဲဘၣ် ဒီးပစၢဃာ်လိာ်ပသးနီၤ. တနီၤနီၤန့ၣ် တုၤလၢသံတစုလီၤနီၤ အဝဲန့ၣ်န့ၣ် ပကတဲဒ်လဲၣ် အဝဲသ့ၣ်န့ၣ် ကွၢ်လီၤအသးတလိၤလၢၤဘၣ်နီၤ. ပထံၣ်ဘၣ်ဒ်န့ၣ်နီၤ လၢဟံၣ်ပူၤဃီပူၤဘၣ်နီၤ တနီၤနီၤန့ၣ် ယထံၣ်ဘူးလၢ ဟံၣ်ဃီတဒူၣ်န့ၣ်န့ၣ် အမၤကစၢ်ယွၤအတၢ်မၤ သးအိၣ်ဖှိၣ်သရၣ် ဘၣ်ဆၣ်သနာ်က့ဒီး ယနၢ်ဟူပှၤတဲလၢ အဒီမါခံဂၤန့ၣ် တကတိၤလိာ် တကတိၤလိာ်အသး ဃဲဃဲလံ ယကမၢကမၣ်ဘၣ်ယသး ဒီးယလဲၤန့ၣ် ယထံၣ်စဲဃဲဘၣ်. ဘၣ်ဆၣ်လၢခံန့ၣ် အဝဲသ့ၣ်အသးသမူထီဝဲ ကစၢ်ယွၤပာ်အီၤသ့ၣ်ဒီး ကစၢ်ယွၤဟ့ၣ်ခွဲးဟ့ၣ်ယာ်က့ၤအီၤသ့ၣ် ဒီမါခံဂၤန့ၣ် က့ၤကိးလီၤက့ၤသးဒီး ယနၢ်ဟူဒီးယသးခုဘၣ်နီၤ. စီၤတၢ်လၢယအဲၣ်ဒိးတဲန့ၣ် မ့ၢ်ဒၣ်ကယဲၢ်ပှၤခရံာ်ဖိလီၤတကးအီၤ ပမၤကစၢ်ယွၤအတၢ်မၤဒ်လဲၣ်န့ၣ်နီၤ. လၢတၢ်ဂံၢ်စၢ်ဘါစၢ်အဃိန့ၣ် ပပျၢ်လိာ်သကိးပတၢ်ကမၣ်တကဲဘၣ်နီၤ. ဒီးဒ်န့ၣ်အသိးန့ၣ် ခီန့ၣ် မ့ၢ်လၢပပျၢ်လိာ်သကိးပတၢ်ကမၣ်တကဲအဃိန့ၣ်ဒီး ဟံၣ်န့ၣ်တမုာ်ဘၣ်ဘၣ်နီၤ. တၢ်ဃူတၢ်ဖိးန့ၣ်တအိၣ်ဘၣ်န့ၣ် အဝဲန့ၣ်ပထံၣ်ဘၣ် ပှၤဒီပုၢ်ဝဲၢ်မုၣ်ခံဂၤနီၤ အဝဲသ့ၣ်နာ်က့ တၢ်ဂ့ၢ်မနုၤလဲၣ်တဲတဘၣ်ဘၣ်. အဝဲသ့ၣ်တုၤလၢသံတစုန့ၣ် တကွၢ်လီၤအမဲာ်လၢၤဘၣ်နီၤ. အဝဲန့ၣ် ပာ်ဖျါထီၣ်တၢ်တပျၢ်လိာ်သကိးပတၢ်ကမၣ်ဘၣ်နီၤ. စီၤအဝဲန့ၣ်တမုာ်ဘၣ်နီၤ. အဃိဒီးခရံာ်ဖိဟံၣ်ဖိဃီဖိအံၤန့ၣ် တဘၣ်မ့ၢ်ဒ်န့ၣ်ဘၣ်နီၤ. ပကဘၣ်သ့ပျၢ်လိာ်သကိးပတၢ်ကမၣ်လီၤနီၤ. ယဲယဖိနာ်က့ တဘျီဘျီအဝဲသ့ၣ်အ့ၣ်လိာ်သးအီၤလီၤဝဲ တဘျီဝဲသ့ၣ်မ့ၢ်အၢၣ်လီၤတၢ် ယဖျၢၣ် ယအဲၣ်ဒိးမၤဃူမၤဖိးနီၤ, ဘၣ်ဆၣ်တဘျီဘျီန့ၣ် ပမၤဃူမၤဖိးဖဲသူၣ်ဒိၣ်သးဖျိးအခါန့ၣ်န့ၣ် အဝဲသ့ၣ်တဖၣ်န့ၣ် တအဲၣ်ဒိးပျၢ်လိာ်သကိးတၢ် ဘၣ်ဘါထုကဖၣ်လၢကစၢ်ယွၤဧၢ, ဒီးလၢခံအဝဲသ့ၣ်အဲၣ်လီၤက့ၤသးစရိနီၤ. အဃိန့ၣ် ယထံၣ်လၢခီပညီန့ၣ် တၢ်ပျၢ်တၢ်ကမၣ်မ့ၢ်တအိၣ်ဘၣ်န့ၣ်ဒုး ဟံၣ်န့ၣ်တမုာ်ဘၣ်နီၤ. တုၤတၢ်ပျၢ်တၢ်ကမၣ်အိၣ်ဒီး တဂၤတဂၤက့ၤတဲလီၤက့ၤသးဒီး ပကွၢ်ဒီးပသးခုပသးမုာ်ဘၣ်နီၤ. အဃိန့ၣ်နီၤ ပထံၣ်ဘၣ်လၢ မုၢ်ဆါတနံၤခီဖျိတၢ်တပျၢ်လိာ်သကိးပတၢ်ကမၣ်အဃိန့ၣ်န့ၣ် ဟံၣ်ဖိဃီဖိတနီၤန့ၣ်န့ၣ် ပျၢ်အဖိနီၤ, မိၢ်ပၢ်တနီၤပျၢ်အဖိတၢ်ကမၣ်တကဲဘၣ်အဃိဒီး အဝဲသ့ၣ် ထၢနုာ်လီၤတၢ်ကစီၣ်လၢတၢ်ပရၢပူၤလၢ ဖိတဂၤအံၤန့ၣ်နီၤ အမွေးပြာဆုံးလို့န့ၣ် ပကတကနၢ်ဟူအီၤလၢၤဘၣ်နီၤ, ပတမ့ၢ်လၢခီပညီန့ၣ် ခီပညီအဝဲပျၢ်ဝဲတၢ်ကမၣ်တကဲအဃိန့ၣ်နီၤ. ဒ်န့ၣ်အသိးလီၤ ဖိတနီၤစ့ၢ်ကီးန့ၣ် ပျၢ်မိၢ်ပၢ်တၢ်ကမၣ်တကဲဘၣ်အဃိဒီး အဝဲသ့ၣ်ထွါလီၤဟးလၢဟံၣ်ပူၤလီၤ, တဟဲက့ၤနီတဘျီလၢၤဘၣ်နီၤ. အဝဲန့ၣ်ပထံၣ်ဘၣ်တၢ်ဒ်န့ၣ် အဃိဒီးခရံာ်ဖိဟံၣ်မူဃီပၢၤအတၢ်လီၤဆီဒုဒု အဝဲန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအသ့ပျၢ်လိာ်သကိးပတၢ်ကမၣ်လီၤ. ကစၢ်ယ့ၣ်ၡူးခရံာ်အဝဲသိၣ်လိပှၤလၢ ပျၢ်လၢ်ပတၢ်ကမၣ်နီၤ ဒ်ပပျၢ်ကွံာ်ပှၤဂၤအတၢ်ကမၣ်အသိးနီၤ. ဖဲကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်အတၢ်သံကွၢ် ပကဘၣ်ပျၢ်ပှၤဂၤအတၢ်ကမၣ်ပှဲၤဘျီလဲၣ်. ကစၢ်ယ့ၣ်ၡူးခရံာ်တဲဒၣ် 70 စုအဘျီ 70 နီၤ. တၢ်လၢ 70 စုအဘျီ 70 ဝဲန့ၣ် တဲတၢ်မနုၤန့ၣ် နဘၣ်ပျၢ်တၢ်အဘျီတဖၣ်အဘျီလီၤ. တဘျီတကးအီၤ နွံဘျီတကးအီၤ အဘျီ 70 စုန့ၣ်န့ၣ် အခီပညီန့ၣ် နဘၣ်ပျၢ်တၢ်ပှၤဂၤတၢ်ကမၣ်ထီဘိလီၤ. ဘၣ်မနုၤဃိပဝဲဒၣ်ပှၤခရံာ်ဖိနီၤ ပဘၣ်ပျၢ်ပှၤဂၤအတၢ်ကမၣ်လဲၣ်. အဝဲမ့ၢ်တၢ်လၢပကဆိကမိၣ်က့ၤလၢတနံၤညါအံၤလၢပခရံာ်ဖိဟံၣ်ဖိဃီဖိအပူၤနီၤ. သုတမ့ၢ်ပစၢဃာ်လိာ်ပဒီမါအတၢ်ကမၣ် ပစၢဃာ်ပဖိပလံၤပဒီပုၢ်ဝဲၢ်ကဒဲကဒဲ ပဟံၣ်ဖိဃီဖိသ့ၣ်တဖၣ်အတၢ်ကမၣ်တဂ့ၤန့ၣ်န့ၣ် ပမ့ၢ်ပှၤခရံာ်ဖိအဃိဒီး ဘၣ်မနုၤဃိပှၤခရံာ်ဖိဘၣ်ပျၢ်လိာ်သကိးအတၢ်ကမၣ်လဲၣ်န့ၣ် တၢ်လၢတၢ်တပျၢ်ပှၤဂၤအတၢ်ကမၣ်န့ၣ် အဝဲမ့ၢ်တၢ်ထီဒါက့ၤကစၢ်ယွၤလီၤ. Unforgiving spirit is offensive to God. ပတပျၢ်ပှၤဂၤအတၢ်ကမၣ်န့ၣ် မ့ၢ်ပထီဒါကစၢ်ယွၤလီၤ. ပကိာ်ဘိပတဲလၢပအဲၣ်ကစၢ်ယွၤ ပမၤကစၢ်ယွၤအတၢ်မၤမး ဘၣ်ဆၣ်ပတပျၢ်ပှၤဂၤအတၢ်ကမၣ်န့ၣ် အဝဲကမ့ၢ်ဒၣ် ပထီဒါကစၢ်ယွၤလီၤ. ဒီးတၢ်တပျၢ်ပှၤဂၤအတၢ်ကမၣ်န့ၣ် ကဲထီၣ်က့ၤစ့ၢ်ကီးတၢ်ဆါလၢပဂီၢ်လီၤ. တုၤနတပျၢ်ပှၤဂၤအတၢ်ကမၣ်န့ၣ် နသးစ့ၣ် နသးကါဖဲန့ၣ် နခိၣ်ဆါဖဲန့ၣ် နပဆါဖဲန့ၣ်န့ၣ် အိၣ်ဒၣ်ထီဘိလီၤဝဲန့ၣ်. အဃိဒီးတဘျီန့ၣ် ပဘၣ်ဆိကမိၣ်က့ၤနီၤ မ့ၢ်တၢ်မနုၤအဃိန့ၣ် ပဘၣ်ဆူးဘၣ်ဆါလဲၣ် မ့ၢ်ပတပျၢ်ပှၤဂၤအတၢ်ကမၣ်အဃိဧါဘၣ်နီၤ. ဒီးခီဖျိတၢ်တပျၢ်ပှၤဂၤအတၢ်ကမၣ်အဃိန့ၣ် အဝဲန့ၣ်မ့ၢ်ဒၣ် မ့ၢ်တၢ်တတီတလိၤလၢပမၤဘၣ်ပှၤအဂၤလီၤ. ခီဖျိန့ၣ် ပတပျၢ်အဝဲအတၢ်ကမၣ်အဃိန့ၣ် ပမၤဘၣ်အီၤတတီတလိၤလီၤန့ၣ် ပှၤခရံာ်ဖိပှၤသ့ၣ်ညါလီၤက့ၤပသးလီၤ. ဒီးမ့ၢ်စ့ၢ်ကီးလၢကစၢ်ယ့ၣ်ၡူးခရံာ်ဝဲဃ့ကညးပှၤလၢပကသ့ပျၢ်ပှၤဂၤအတၢ်ကမၣ် ဒီးကစၢ်ခရံာ်အနီၢ်ကစၢ်စ့ၢ်ကီးန့ၣ် အဝဲဒၣ်ပျၢ်ပှၤဂၤအတၢ်ကမၣ်လီၤ. ဖဲကစၢ်ခရံာ်ပှၤမၤဆူးမၤဆါ အဝဲတဲဝဲဒ်လဲၣ်, ပၢ်ဧၢ, တသ့ၣ်ညါအဃိဒီးမၤဘၣ်ဝဲလီၤ. အဃိဒီးပမ့ၢ်ကအ့းဖ့းစူးညါဝဲနီၤ ပသရၣ်ဖးထီၣ်ဝဲ ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ဒ်ယွၤအိၣ်လၢခရံာ်ပူၤ, ပျၢ်သုတၢ်အသိးန့ၣ်တက့ၢ်. ကစၢ်ခရံာ်အဲၣ်ဒိးလၢပကပျၢ်ပှၤဂၤအတၢ်ကမၣ်, စီၤပီလူးစ့ၢ်ကီးသိၣ်လိစ့ၢ်ကီးပှၤ, အဝဲမ့ၢ်စ့ၢ်ကီးတၢ်တမံၤလၢအဒိးသ့ၣ်နီၣ်ပီၢ်ယၢ်လီၤက့ၤပသး, လၢခီဖျိပကသ့ပျၢ်က့ၤစ့ၢ်ကီးပသးလီၤ. ခီဖျိပတပျၢ်ပှၤဂၤအတၢ်ကမၣ်အဃိန့ၣ် ကဲလီၤလၢပတပျၢ်စ့ၢ်ကီးလီၤပသးဘၣ်နီၤ, ပစၢဃာ်လီၤပသးစ့ၢ်ကီး, ပစၢဃာ်စ့ၢ်ကီးပှၤဂၤ, ဒီးတုၤတၢ်စၢဃာ်ဒ်န့ၣ်အသိးန့ၣ် တၢ်တမုာ်တခုၣ်န့ၣ်အိၣ်ဝဲလီၤ. တုၤပစၢဃာ်ဟံၣ်ဖိဃီဖိတဂၤဂၤအတၢ်ကမၣ်န့ၣ် အဝဲမၤသးဒီးပစၢဃာ်လီၤက့ၤစ့ၢ်ကီးပသးလီၤ. ဘၣ်ဆၣ်တုၤပပျၢ်ကွံာ်ဝဲဒၣ်သရၣ်အတၢ်ကမၣ်နီၤ, ပပျၢ်ကွံာ်ပှၤအိၣ်ပှၤအတၢ်ကမၣ်န့ၣ် အဝဲမ့ၢ်စ့ၢ်ကီးပထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ပထိၣ်လီၤကဆှၣ်လီၤက့ၤပသး, ဒီးပသးအံၤန့ၣ်ရှဲဝဲပျီဝဲ ဒီးပသူၣ်ဖှံသးညီထီၣ်ဝဲဒၣ်န့ၣ်လီၤ. ခရံာ်ဖိဟံၣ်မူဃီပၢၤနီၤ, ခရံာ်ဖိဟံၣ်ဃီလၢအမုာ်န့ၣ် အိၣ်ဒီးအတၢ်လီၤဆီလၢတစၢဃာ်လိာ်သကိးတၢ်ကမၣ်ဘၣ်. မ့မ့ၢ်တခီန့ၣ် အဝဲသ့ၣ်ပျၢ်လိာ်သကိးတၢ်ကမၣ်, မၤဘၣ်လိာ်ဘၣ်စးလိာ်သး, ဒီးအိၣ်ဃူအိၣ်ဖိးလိာ်သးန့ၣ်လီၤ. တၢ်ကတိၤလၢခံအီၤတဲဒ်လီၤ. ပှၤခရံာ်ဖိဟံၣ်ဃီ ကဘၣ်မ့ၢ်တၢ်လီၤဆီလီၤ. ခရံာ်ဖိဟံၣ်မူဃီပၢၤန့ၣ် ကဘၣ်လီၤဆီဒီးဟံၣ်ဃီအဂုၤအဂၤလီၤ. အိၣ်ဒီးအတၢ်လီၤဆီအဃိန့ၣ်ဒီး အဝဲဒၣ်အံၤန့ၣ် မ့ၢ်ဝဲဒၣ် ပကိးလၢမ့ၢ် Christian home နီၤ, ခရံာ်ဖိဟံၣ်မူဃီပၢၤလီၤ. ဒီးခရံာ်ဖိဟံၣ်ဖိဃီဖိ, ခရံာ်ဖိဟံၣ်မူဃီပၢၤအရူၢ်သဲးသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ပမ့ၢ်တဲဒုးအါက့လီၤ, ဘၣ်ဆၣ်ဒီးတဂီၤညါအံၤန့ၣ် ပပာ်ဖျါထီၣ်ထဲသၢဘီလီၤ. လၢမ့ၢ်ဝဲဒၣ် တၢ်ပာ်ဒိၣ်ကစၢ်ယွၤ, တၢ်အိၣ်ဒီးဟံၣ်ဖိဃီဖိသးလၢလၢပှဲၤပှဲၤ, တၢ်ပျၢ်လိာ်သကိးပတၢ်ကမၣ်မ့ၢ်အိၣ်ဝဲန့ၣ်ဒီး ပကမ့ၢ်ခရံာ်ဖိဟံၣ်ဖိဃီဖိလၢအလီၤဆီဒီးပှၤဂၤအဟံၣ်ဖိဃီဖိ လၢအလီၣ်ဖျါထီၣ်ကစၢ်ယွၤအလၤကပီၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤ ပဝဲဒၣ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးတက့ၢ်. တၢ်ဘျုးဒိၣ်မးလီၤ.